ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, တၢ်ကစီၣ်လၢသုဖီၣ်ဒိကနၣ်ခဲအံၤမ့ၢ်ဝဲဒၣ် ကညီကွဲၤလ့လိၤ FM 44 99 MHz န့ၣ် တၢ်ကစီၣ်လၢပဘၣ်ဒိကနၣ်ခဲအံၤမ့ၢ်ဝဲဒၣ် ထွံၣ်လုၢ်နၢသရၣ်မုၣ်အဖီ Hello ကနၣ် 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 ကၠီဘျုးဒွဲၣ်စံးဖိနၤ, ဒီး တၢ်လၢကၠီဘျုးဒွဲၣ်အဲၣ်ဒိးတဲလၢခဲအံၤဂီၢ်န့ၣ် မ့ၢ်ဒၣ်လၢ လီၤဆီဒၣ်တၢ် တၢ်ကစီၣ်သန့ လၢအမံၤဟူသၣ်ဖျါအိၣ်တခါန့ၣ်, ယမ့ၢ်ဆိကမိၣ်ဆိကမိၣ်တၢ်လီၤနံၤဝဲန့ၣ် အဝဲဒၣ် ဃိထံဝဲဒၣ်ဒီးသ့ၣ်ညါဝဲဒၣ် ယဒ့မုၣ် ယဒ့ဒ့မုၣ်ဖိ လီၤအဲၣ်ဖီ ဘၣ်ဆၣ်သနာ်က့ ကဒံကဒါအဝဲဒၣ်ဟဲက့ၤတဲက့ၤလၢ တၢ်လၢလီၤအဲၣ်ဖီန့ၣ် အမံၤလၢကၠီန့ၢ်ခုၣ် အဝဲဒၣ်န့ၣ် တၢ်လၢကၠီန့ၢ်ခုၣ်န့ၣ် အိၣ်ဒီးအတၢ်ကါဝံၤဧါ ယအိၣ်ကိးနီၤ လၢဘျဲးဒိၣ်အဂီၢ်န့ၣ် ပကိးလၢကိးကိးနီၤ ဒ့ဒ့မုၣ် ယဒ့မုၣ်လီၤအဲၣ်ဖီန့ၣ် အဝဲ ကၢဒုး အဝဲဒၣ်ဒုးအိၣ်ဒၣ်ဖဲ Canada အံၤန့ၣ်လီၤ. နာ်က့ တဲသုတသ့ဘၣ်မး, မ့ၢ်ကၠီဘျဲးဒွဲၣ်ကွၢ်ကဒံကွၢ်ကဒါဒီးတၢ်လီၤနံၤဘၣ် ကၠီဘျဲးဒွဲၣ် ပဝဲ ထီၣ်လၢယဲန့ၣ် ယဆိကမိၣ် အီၣ်ဘၣ်မ့ၤတမံအါဘၣ်, ဟးဃုထီၣ်လၢဝဲဒၣ် ယဒ့မုၣ်လီၤအဲၣ်ဖီ, ဟးဃုတုၤနဲၣ်က့ၤဒီးလၢ ပှၤတဂၤမံၤလၢ န့ၢ်ခုၣ်, န့ၢ်ခုၣ်မ့ၢ်နၢ်ဟူက့ၤ န့ၢ်ခုၣ်အသးကပာ်ဒိဖးဆါ, န့ၢ်ခုၣ်ကပှံၢ်ထီၣ်တၢ်လဲၤလိၤလီၤ. ယဆိကမိၣ်ဆိကမိၣ်ကဲထီၣ်လၢတၢ်လီၤနံၤဖးဒိၣ်တခါ, သုမၤဒ်န့ၣ် မၤဂ့ၤထီၣ်က့ၤ တၢ်ကစီၣ်သန့အပှၤဃိထံတၢ်ကရၢန့ၣ်, အဝဲ အပှၤလဲၤလၢမဲာ်ညါဒူၣ်န့ၣ်မးလၢဃိထံတၢ် အပှၤဃိထံတၢ်ဒူၣ်န့ၣ် ဘၣ်သးညၣ်အိၣ်တစဲးဖိမး, နာ်က့ ကၠီဘျဲးဒွဲၣ်တဲသုတသ့ဘၣ်မး လီၤအဲၣ်ဖီန့ၣ်, ကၠီဘျဲးဒွဲၣ်သ့ၣ်ညါအီၤဂ့ၤဂ့ၤလီၤ. တၢ် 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 တၢ်ကီဘၣ်, တၢ်ကီဘၣ်ယ ယ FBI ဒူၣ်န့ၣ် ပဖးဆါ FBI ဒူၣ်ဒူၣ်အံၤ, ယသးလၢာ်ဒၢကဲ, ဒီးအိၣ်န့ၣ်ဃီ ကွၢ်လၢသုကတဲန့ၣ်, ယသးကညီၤက့ၤလၢပဒီပုၢ်ဝဲၢ်အမံၤလၢန့ၢ်ခုၣ်တဂၤန့ၣ်ဃီ ပှၤလဲၤအးလီၤဃိလၢဝဲဒၣ်မံၤသွါဒီး ဆိကမိၣ်ကစၢ်ပှံၢ်ထီၣ်တၢ်ဘီဖိဘၣ်ဝဲန့ၣ်, ဒီးအိၣ်န့ၣ်ဃီဒီး တဲမုာ်တဲ, ဒီးပှၤတဲလၢ အဝဲတၢ်ကစီၣ်သန့ခါန့ၣ် တဲလၢသ့ၣ်ညါအီၤ, ဒီးအဝဲ အတဲတီမုၣ်အိၣ်လၢယိၤကီၢ်ကက့ၤလီၤဟးဂီၤသကိးဝဲ, ဒီး ဆိကမိၣ်ဒုး န့ၢ်ခုၣ်ဒုး န့ၢ်ခုၣ်ဒုးသ့ၣ်ညါတၢ်နီတမံၤနီတမံၤဘၣ်ဒီး ပှၤဆိၣ်ဃီၣ်တုၤလၢကဘီယူၤလီၤတဲာ်န့ၣ်, န့ၢ်ခုၣ်ကနံၤဝဲညါဖိဘၣ်, ဒီးကပှံၢ်ထီၣ်တၢ်လံ. OK OK ဒီးသ့ၣ်မီၤ ကၢ်အံၤလီၤ, ယတဲတၢ်မိၣ်နံၤယသးဘၣ်, နာ်က့ယဒ့မုၣ်လီၤအဲၣ်ဖီနံၤခိၣ်သူၣ်ဒီးကမှံကမှံနီၤ. ယသးလၢမးဒီး FBI အဒိၣ်န့ၣ်. ပှၤနီၣ်ထၢၣ်ဖိနံၤခူသူၣ်ပဲပဲ